Hello ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ December 25 သီ 2021 မ့ၢ်ဝဲဒၣ် Saturday မုၢ်ဘူၣ်နီၤ. ဒီးခဲအံၤန့ၣ် သုဒိကနၣ်ဝဲဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးအဆိကတၢၢ်န့ၣ်နီၤ ယအဲၣ်ဒိးတဲဝဲဒၣ်သုလၢနီၤ Merry Christmas ကိးဒံနီၢ်ဂၤဒဲးနီၤ. ပဘၣ်ဆိၣ်ဂ့ၤဆိၣ်ဝါ ဒီးပဟဲအိၣ်ဘၣ်လၢထံကီၢ်လၢတၢ်မုာ်တၢ်ခုၣ်အလီၢ် ဒီးပမၤလၤကပီၤဘၣ်ဒံးခရံာ်အိၣ်ဖျဲၣ်, ဘၣ်ဆၣ်ဒီးနီၤ ပဒီပုၢ်ဝဲၢ်ဒီးအဝဲန့ၣ်ပပှၤကလုာ်လၢအအိၣ်တ့ၢ်ဒၣ်လၢထံလီၢ်ကီၢ်ပူၤလၢအဘၣ်ကွၢ်ဆၢၣ်မဲာ်ဝဲဒၣ်တၢ်အိၣ်ဝဲဒၣ်အါမး. အဃိသတးန့ၣ် ခဲအံၤန့ၣ် ယကပာ်ဖျါထီၣ်န့ၢ်ဝဲဒၣ်နီၤ တၢ်ကစီၣ်လၢအမၤသးလၢအလီၤသးဘၣ်ဒိဝဲဒၣ်ဒိၣ်မးလၢအကဲထီၣ်ဝဲဒၣ်လၢလါ December အနံၤနီၤ. ဒီးတၢ်ကစီၣ်အဆိကတၢၢ်တခါလၢယကပာ်ဖျါထီၣ်န့ၣ်နီၤ လၢအဝဲန့ၣ် ဖၠူၣ်စိၣ်နီၤ ကရံၣ်နံၣ်ကီၢ်စဲၣ်ဒီးဝဲဖဲန့ၣ်န့ၣ်နီၤ မဟါကတနံၤန့ၣ် ပထံၣ်ဝဲဒၣ်လၢနီၤ တၢ်ဂီၤသ့ၣ်တဖၣ်ဟဲထီၣ်ဝဲဒၣ်လၢ social media ပူၤ လီၤသးဘၣ်ဒိဒိၣ်မးနီၤ. ဘၣ်မနုၤဃိလဲၣ် တၢ်ဂီၤသ့ၣ်တဖၣ်န့ၣ် မ့ၢ်ဝဲဒၣ်နီၤ ပှၤကညီနီၤ စံးတၢ်န့ၣ်နီၤ ပှၤကရံၣ်နံၣ်ဖိနီၤ ပှၤကမျၢၢ်နီၤ ပယီၤသုးဒိၣ်ဝဲန့ၣ် ဒွဲၣ်အူမူဒံးဝဲဒၣ်အဝဲသ့ၣ်ကါဒီခိၣ်ညါနီၤ. အဃိသတးန့ၣ်နီၤ တဲဒၣ်ပှၤလၢအဒွဲၣ်အူဝဲဒၣ်အကျါန့ၣ် ပာ်ဃုာ်ဒံးဝဲဒၣ်ပှၤဖိသၣ်နီၤ. အဃိသတးန့ၣ် လီၤသးဘၣ်ဒိဝဲဒၣ်ဒိၣ်မးလၢတၢ်ကဲထီၣ်ဝဲဒၣ်နီၤ. ဒီးတၢ်ဂီၤန့ၣ်နီၤ နကထံၣ်ဘၣ်ဝဲဒၣ်နီၤ အဝဲအံၤန့ၣ် ကဲဒၣ်သိလ့ၣ်တခိၣ်ဒီး လၢအကိာ်ပူၤန့ၣ် ပှၤအိၣ်ဝဲဒၣ်အါမးနီၤ. ဒီးတၢ်ကစီၣ်ပာ်ဖျါဒၣ်လၢ ပယီၤသုးမၤသံဝဲဒၣ်ပှၤခဲလၢာ်ခဲဆ့နီၤ ဒီးလၢအဒွဲၣ်အူဝဲန့ၣ်နီၤ 38 ဂၤညါနီၤ. ဒီးအဝဲအံၤန့ၣ်နီၤ ထံၣ်ဘၣ်ဝဲဒၣ်နီၤ လၢအဝဲန့ၣ် ပယီၤသုးမၤဝဲသ့ၣ်ဒ်လဲၣ်နီၤ ဒွဲၣ်အူဝဲဒၣ်န့ၣ်နီၤ ပာ်ဃုာ်ဝဲဒၣ်သိလ့ၣ်နီၤ သၢခိၣ်ဒီးထီလါကံနီၤ. ဒီးသိလ့ၣ်အဝဲတခိၣ်န့ၣ်နီၤ ဒ်သုထံၣ်ဝဲဒၣ်အသိးလီၤနီၤ ပှၤဖိဒံဖိသၣ်ပၢ်နီၤ ပိာ်မုၣ်ပိာ်မၢၤ အါတက့ၢ်န့ၣ်မ့ၢ်ဒၣ်ပိာ်မုၣ်ပိာ်မၢၤသ့ၣ်တဖၣ် ဒီးမ့ၢ်ဒၣ်ပှၤကမျၢၢ်လၢဃ့ၢ်မှံဟးဖျိး ဒီးအဝဲအံၤန့ၣ် နထံၣ်ဘၣ်ဝဲဒၣ်နီၤ ယကပျးန့ၢ်ဒၣ်သုတဘျါလီၤနီၤ. ဒီးတၢ်သ့ၣ်တဖၣ်န့ၣ်မ့ၢ်မတၤလဲၣ် မ့ၢ်ဝဲဒၣ်ပှၤသ့ၣ်တဖၣ်လၢအဝဲသ့ၣ်ဒွဲၣ်အူဝဲဒၣ်နီၤ. ဒီးတၢ်ကစီၣ်လၢ Myanmar Now ဖဲအံၤပာ်ဖျါထီၣ်ဝဲဒၣ်လၢကရံၣ်နံၣ်ကီၢ်စဲၣ်နီၤ ကယားပြည်နယ် ဖျူစိၣ် မြို့နယ် ဖဲန့ၣ်နီၤ မိၢ်စိၣ်သဝီအခီၣ်ထံးန့ၣ်နီၤ ပှၤကမျၢၢ်လၢအအိၣ်ဝဲဒၣ်လၢသိလ့ၣ်ဖီခိၣ်ဒၣ်ဝဲန့ၣ်နီၤ ပယီၤသုးဒၣ်ဝဲဒွဲၣ်အူဝဲဒၣ်အဝဲသ့ၣ်နီၤ. ဒီးတဲဝဲဒၣ်တၢ်ထံၣ်န့ၢ်ဝဲဒၣ်နီၤ ပှၤသံကၠိၣ်နီၤ စံးတၢ်န့ၣ်လၢပယီၤသုးဒွဲၣ်အူဝဲဒၣ်ဒီးအဃ့ထီဒ်န့ၣ်နီၤ အိၣ်ဝဲဒၣ်အဂၤ 30 ညါနီၤ. လၢလါ December နံၤ ဂီၤခီ 6 နၣ်ရံၣ်ဒၣ်ဝဲန့ၣ်နီၤ တၢ်ထံၣ်န့ၢ်ဝဲဒၣ်နီၤ. ဒီးလၢပယီၤသုးဒွဲၣ်အူဝဲဒၣ်အကျါန့ၣ်နီၤ ပာ်ဃုာ်စ့ၢ်ကီးဝဲဒၣ်ဖိသၣ်ဖိနီၤ လၢအထီၣ်ဝဲဒၣ်တီခီၣ်ထံးမူကၠိၣ်အယွဲၢ်လီၤနီၤ. ပှၤကွၢ်ဝဲဒၣ်လၢအဃံကွဲဘၣ်ဆၣ်ဒီးနီၤ တၢ်ဂီၤဝဲအံၤနမ့ၢ်ကွၢ်န့ၣ် နထံၣ်ဝဲဒၣ်နီၤ ဖိသၣ်ဖိပၢ်နီၤ လၢအမဲာ်ညါတဂၤနီၤ ဘၣ်သ့ၣ်သ့ၣ်လၢအလီၢ်ခံကအိၣ်ဧါတသ့ၣ်ညါဘၣ်နီၤ နထံၣ်ဝဲဒၣ်နီၤ ဖိသၣ်ဖိပၢ်နီၤ အဝဲန့ၣ် KNDF ဒၣ်ဝဲနီၤ မၤဂၢၢ်မၤကျၢၤဝဲဒၣ်တၢ်ကစီၣ်ဝဲအံၤနီၤ. ဒီးပယီၤသုးန့ၣ်နီၤ ဒွဲၣ်အူဝဲဒၣ်သိလ့ၣ်န့ၣ်ဃုခိၣ်နီၤ ထီလါကံန့ၣ်ခံခိၣ်နီၤ ဘျီဒ်န့ၣ် cycle န့ၣ်ယဲၢ်ခိၣ်နီၤ ဘျီဒ်န့ၣ်နီၤ လီၤဂာ်ဝဲဒၣ်လၢအဒွဲၣ်အူဝဲဒၣ်ပှၤသ့ၣ်တဖၣ်အံၤလၢလါ December 24 သီအနံၤမ့ၢ်နီၤ. ဒီးလၢအဝဲန့ၣ်အပူၤကွံာ်နီၤ လါ December 24 သီအနံၤတဝဲန့ၣ်နီၤ မ့ၣ်အူအီၣ်ထီၣ်တၢ်နီၤ ကမ့ၢ်ဝဲဒၣ်လၢဂီၤခီ 11 နၣ်ရံၣ်နီၤ ပှၤထံၣ်ဝဲဒၣ်ဒ်သိးမ့ၣ်အူခုၣ်ထီၣ်ဒ်န့ၣ်နီၤ. ဒီးလၢလီၢ်ခံတနံၤဝံၤလီၢ်ခံန့ၣ်နီၤ ပှၤလဲၤကွၢ်ဝဲဒၣ်နီၤ KNDF နီၤ တပ်ရင်း 4 နီၤ တပ်ရင်းမှူးန့ၣ်နီၤ တဲပျးဝဲဒၣ်လၢအဝဲသ့ၣ်လဲၤကွၢ်ဝဲဒၣ် ဒီးထံၣ်ဝဲဒၣ်နီၤ ပှၤသ့ၣ်တဖၣ်လၢနီၤ တၢ်ဒွဲၣ်အူဝဲဒၣ်နီၤ ပာ်ဃုာ်စ့ၢ်ကီးဒၣ်ဖိသၣ်နီၤ ဒီးအဝဲန့ၣ်နီၤ ပှၤမုၢ်ပှၢ်သ့ၣ်တဖၣ်အါမးနီၤ ဒီးပှၤဖိသၣ်အိၣ်ပှဲၤဂၤပှဲၤဂၤနီၤ ဒီးပှၤလၢတၢ်ဒွဲၣ်အူအီၤနီၤ အဂၤ 30 နီၤ ခဲလၢာ်ခဲဆ့န့ၣ် ပှၤမၤသံဝဲန့ၣ် 38 ဂၤမ့ၢ်နီၤ ဘၣ်ဆၣ်ဒီးနီၤ ပှၤသံကၠိၣ် 30 ဝဲအံၤန့ၣ်နီၤ အပိာ်မုၣ်ပှဲၤဂၤ ပိာ်ခွါပှဲၤဂၤဟီဒ်န့ၣ်နီၤ တၢ်တသ့ၣ်ညါလီၤတံၢ်လီၤဆဲးဘၣ်နီၤ. ဘၣ်မနုၤဃိလဲၣ်နီၤ အဝဲသ့ၣ်အမိၢ်ပှၢ်သ့ၣ်တဖၣ် မ့ၣ်အူအီၣ်ဝဲတုၤဒၣ်လဲာ်လၢနီၤ နကွၢ်နီၣ်က့ၤမးတဘၣ်လၢၤဘၣ်နီၤ မ့ၣ်အူအီၣ်တုၤဒၣ်လဲာ်လၢနကွၢ်နီၣ်က့ၤမးတဘၣ်လၢၤဘၣ်နီၤ မ့ၢ်အမုၣ်အခွါနီၤ ဒီးအဝဲန့ၣ် အမဲာ်သၣ်အမၤသးဒ်လဲၣ် အမ့ၢ်မတၤမတၤလဲၣ်နီၤ တၢ်ကွၢ်နီၣ်ဝဲဒၣ်နီၤ တဘၣ်လၢၤဘၣ်နီၤ. အဃိသတးန့ၣ်နီၤ ထဲန့ၣ်ပတီၢ်ညါ အဝဲသ့ၣ်ဒွဲၣ်အူဝဲဒၣ်နီၤ ဒီးတဲဝဲဒၣ်နီၤ သိလ့ၣ်လၢအဝဲသ့ၣ်ဒွဲၣ်အူဝဲဒၣ်သ့ၣ်တဖၣ်န့ၣ်နီၤ ပှၤမ့ၢ်ဒၣ်ပှၤကမျၢၢ်ဖိလၢဟးဃ့ၢ်နီၤ ဃ့ၢ်ပယီၤသ့ၣ်တဖၣ်နီၤ အဝဲသ့ၣ်တဖၣ်န့ၣ်နီၤ တီဝဲဒၣ်တၢ်အီၣ်တၢ်အီနီၤ မ့ၢ်ဝံၤန့ၣ်နီၤ သိသ့ၣ်မတၤသ့ၣ်မ့ၢ်နီၤ တၢ်အီၣ်တၢ်အီဒ်န့ၣ်သ့ၣ်တဖၣ်လီၤနီၤ. အဃိသတးန့ၣ် လီၤဂာ်လၢနီၤ ပယီၤသုးနီၤ ပ ပတုာ်ဝဲသ့ၣ် ဒီးအဝဲန့ၣ်နီၤ မၤသံအဝဲသ့ၣ်နီၤ မ့ၢ်အမၤသံဝဲဝံၤအဒွဲၣ်အူဝဲဧါ မ့တမ့ၢ်အဒွဲၣ်အူမူဒံးဝဲဧါအီၤဒ်န့ၣ်နီၤ တၢ်တသ့ၣ်ညါလီၤတံၢ်လီၤဆဲးဘၣ်နီၤ. ဘၣ်ဆၣ်ဒီးနီၤ ယတၢ်ဆိကမိၣ်မ့ၢ်တကမၣ်န့ၣ်နီၤ ပှၤလၢအဒွဲၣ်အူဝဲဆဲန့ၣ်နီၤ တမ့ၢ်လၢအသံမူနီၢ်ကိးဂၤဒဲးဘၣ်နီၤ. အဝဲန့ၣ် စံးတၢ်န့ၣ်နီၤ တမ့ၢ်လၢအသံဝံၤအဃိအဒွဲၣ်အူဝဲဘၣ်နီၤ. ဘၣ်သ့ၣ်သ့ၣ်န့ၣ်နီၤ ကကွံာ်လီၤဝဲဒၣ်နီၤ ကလူလီၤဝဲဒၣ်သိဒီးဒွဲၣ်အူထီၣ်ဝဲဒၣ်ဒ်န့ၣ်နီၤ ဆိကမိၣ်လီၤပျံၤလီၤဖုးဝဲဒၣ် ဆံးအါလဲၣ်ညါမ့ၢ်နီၤ. ဒီးလၢအပူၤကွံာ်တနံၤဒၣ်ဝဲန့ၣ်နီၤ ပယီၤသုးနီၤ လၢအမ့ၢ်တၢ်မၤဆၣ်ဆၣ်ဒၣ်ဝဲနီၤ အပှၤနီၣ်ဂံၢ်အိၣ်ဝဲဒၣ် 100 ဃၣ်ဃၣ်န့ၣ်နီၤ အဝဲသ့ၣ်ဟဲထီၣ်ဝဲဒၣ်လၢနီၤ ဒံၣ်မီၣ်စိၣ်ဒီးဖၠူၣ်စိၣ်ခီပၤန့ၣ်နီၤ လၢမိၢ်စိၣ်သဝီခီၣ်ထံးဖဲန့ၣ်နီၤ ဒီးတၢ်ဒုးကဲထီၣ်ဝဲဒၣ်လၢနီၤ KA နီၤ KNDF စ့ၢ်ကီးနီၤ ဒီးတၢ်ဒုးဖဲန့ၣ်န့ၣ်နီၤ ကလလတ နီၤ လၢအမ့ၢ်ဝဲဒၣ်နီၤ နယ်ခြားစောင့်တပ်ဖွဲ့ဝင်နီၤ ကရံၣ်နံၣ် အဝဲန့ၣ် သုးခိးကီၢ်ဆၢလွံၢ်ဂၤစ့ၢ်ကီး ပယီၤသုးဖီၣ်ဝဲဒၣ် မ့ၢ်ဝံၤန့ၣ်နီၤ ကၢဃာ်ဝဲဒၣ်စုလၢအလီၢ်ခံပၤ ဒီးဒ်န့ၣ်နီၤ ခးသံဝဲဒၣ်အီၤနီၤ ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်နီၤ. ဒီးလၢအဝဲန့ၣ် စးထီၣ်ဝဲဒၣ်လၢအပူၤကွံာ်တနံၤလံၤလံၤန့ၣ်နီၤ ပှၤကမျၢၢ်ဒၣ်ဝဲဟးလီၤမၢ်ဝဲဒၣ်နီၤ အိၣ်နီၤ လၢမိၢ်စိၣ်သဝီဖဲန့ၣ်နီၤ ပှၤဟ့ၣ်တၢ်ကစီၣ်တဲပျါဝဲဒၣ်နီၤ ဒီးပှၤသံသ့ၣ်တဖၣ်န့ၣ် မ့ၢ်မတၤမတၤန့ၣ်နီၤ တၢ်တသ့ၣ်ညါဘၣ်နီၤ. ဒီးတၢ်လၢအကဲထီၣ်ဝဲအံၤန့ၣ်နီၤ တၢ်တူၢ်လိာ်တသ့ဘၣ်နီၤ. ဘၣ်မနုၤဃိလဲၣ်နီၤ မ့ၢ်ဝဲဒၣ်တၢ်အၢတၢ်သီဖးဒိၣ်ညါ တမ့ၢ်ဝဲဒၣ်တၢ်ဒုးတၢ်ယၤလၢတၢ်ဒုးလၢပှၤခံဖိအဘၢၣ်စၢၤလၢၤဘၣ်နီၤ. မ့ၢ်ဝဲဒၣ်နီၤ တၢ်မၤဟးဂီၤဝဲဒၣ်နီၤ ပှၤကလုာ်တကလုာ် မ့ၢ်ဝဲဒၣ်တၢ်မၤသံမၤဂီၤ ဒီးတၢ်မၤတရီတပါဝဲဒၣ် ပှၤကမျၢၢ်သ့ၣ်တဖၣ်နီၤ ဘၣ်ဃးဝဲဒၣ်တၢ်ဂ့ၢ်ဝဲအံၤန့ၣ်နီၤ ရၤလီၤအသးဒီး ဖိသၣ်နီၤ တၢ်ကွၢ်ထွဲဖိသၣ်ကရၢဒၣ်ဝဲန့ၣ်နီၤ ပအၢပသီဝဲဒၣ်ပယီၤသုးသ့ၣ်တဖၣ်န့ၣ်လီၤနီၤ. ဒီးလၢကွၢ်ငဲၢ်သဝီလီၢ်လံၤခီၣ်ထံးမိၢ်စိၣ်သဝီဖဲန့ၣ်န့ၣ်နီၤ ပယီၤသုးဟဲထီၣ်ဝဲဒၣ်နွံ အဝဲန့ၣ် sorry အဝဲန့ၣ် သိလ့ၣ်ဟဲထီၣ်ဝဲဒၣ်နွံခိၣ်မ့ၢ်နီၤ သိလ့ၣ်ဟဲထီၣ်ဝဲဒၣ်နွံခိၣ်နီၤ ဘျီဒ်န့ၣ်နီၤ သိလ့ၣ်သ့ၣ်တဖၣ်န့ၣ်နီၤ တၢ်ဒုးကဲထီၣ်ဝဲဒၣ်နီၤ တၢ်ဒုးကဲထီၣ်ဝဲဒၣ် ဒီးပယီၤသုးန့ၣ် အတၢ်ကစီၣ်တဲဝဲဒၣ်လၢနီၤ အဝဲသ့ၣ်ဖီၣ်နံၣ်မူဒံးဝဲဒၣ်ပှၤလၢသိလ့ၣ်ဖီခိၣ်သ့ၣ်တဖၣ်နီၤ ဘၣ်ဆၣ်ဒီးနီၤ အဒွဲၣ်အူဝဲဒၣ်ပှၤသ့ၣ်တဖၣ်ဟီဒ်န့ၣ်နီၤ တပာ်ဖျါထီၣ်ဝဲဘၣ်နီၤ လၢအဝဲသ့ၣ်တၢ်ကစီၣ်ဒၣ်ဝဲန့ၣ် တပာ်ဖျါထီၣ်ဝဲဘၣ်နီၤ. ဒီးပယီၤသုးမၤသံမၤဂီၤပှၤကမျၢၢ်ဂီၤမုၢ်ဂီၤပၤဝဲအံၤန့ၣ်နီၤ အဝဲအံၤတမ့ၢ်အခီၣ်ထံးတဘျီဘၣ်နီၤ လၢလါ July အပူၤန့ၣ်နီၤ အဝဲမၤသံစ့ၢ်ကီးဒၣ်ပှၤဂၤ 40 နီၤ ဒီဒူၣ်ဒီထၢတဘျီဃီနီၤ ဖဲန့ၣ် BBC World Service ဒၣ်ဝဲနီၤ interview ဝဲဒၣ်နီၤ ထွံၣ်ဖးသူ စီၤမဲလိ ဖဲန့ၣ်န့ၣ်နီၤ အဝဲအၢၣ်လီၤဝဲဒၣ်လၢတၢ်သ့ၣ်တဖၣ်အံၤကဲထီၣ်ဝဲဒၣ်နီၤ လၢလါ December နံၣ် တၢ်ပာ်ဖျါထီၣ်က့ၤဝဲဒၣ်တၢ်ကစီၣ်ဝဲန့ၣ်နီၤ. အဃိသတးန့ၣ် ပယီၤသုးသ့ၣ်တဖၣ်အံၤန့ၣ် အဝဲသ့ၣ်အၢဝဲဒၣ်လၢကတၢၢ်ညါနီၤ လီၤသးဘၣ်ဒိဝဲဒၣ်ဒိၣ်မးလၢအဝဲသ့ၣ်ဒွဲၣ်အူဝဲဒၣ်နီၤ ပှၤကမျၢၢ်နီၤ ပှၤသူၣ်ဘီၣ်သးစၢ်နီၤ ဖိဒံဖိသၣ်ပိာ်မုၣ်ပိာ်မၢၤသ့ၣ်တဖၣ်အံၤနီၤ ဒီး သးဘၣ်ဒိဆံးအါလဲၣ်န့ၣ် ပတဲတသ့ဘၣ်နီၤ မ့ၢ်ဒၣ်ပှၤကမျၢၢ်လီၤနီၤ. ဒီးအဝဲသ့ၣ်အတၢ်မၤဝဲအံၤန့ၣ်တလၢနီၤ ပမ့ၢ်တခးဆၢအီၤဘၣ်ဒီး ကဟဲနုာ်လီၤပှၤဟံၣ်ပှၤဃီ မၤတရီတပါပှၤနီၤ ပှၤမိၢ်ဒၢဒၣ်လဲာ်တစှၤဘၣ်နီၤ ဃုတၢ်ဟံးန့ၢ်ပှၤတၢ်ဖိတၢ်လံၤနီၤ မၤသံမၤဂီၤပှၤစ့ၢ်ကီးလီၤနီၤ. ဒီးပှၤမၤဆၢဒၣ်လဲာ်န့ၣ်နီၤ အဝဲသ့ၣ်နီၤ မၤဝဲဒၣ်နီၤ ပှၤလၢအစိာ်တၢ်စုကဝဲၤတနၢၤဘၣ်ဒ်န့ၣ်နီၤ မၤဝဲဒၣ်ပှၤကမျၢၢ်ဒ်အံၤန့ၣ်လီၤနီၤ. အဃိသတးန့ၣ်နီၤ မ့ၢ်ဒၣ်တၢ်လၢအလီၤသးအုးဒိၣ်မး တၢ်လၢကဲထီၣ်ဝဲဒၣ်လၢကီၢ်ပယီၤဝဲအံၤန့ၣ်နီၤ ပတူၢ်လိာ်ဝဲဒၣ်တသ့နီတစဲးဘၣ် ဒီးမ့ၢ်ဝဲဒၣ်တၢ်လၢတကြၢးကဲထီၣ်ဘၣ်နီၤ. ဒီးထံဒိၣ်ကီၢ်လဲၢ်သ့ၣ်တဖၣ်စ့ၢ်ကီးနီၤ UN ဒၣ်လဲာ်န့ၣ်နီၤ အဝဲသ့ၣ်တဖၣ်နီၤ ဖျါဝဲဒၣ်လၢအစုဃၢခီၣ်ဃၢဝဲဒၣ်လၢတၢ်သ့ၣ်တဖၣ်အံၤနီၤ ပမ့ၢ်ဘၣ်တဲန့ၣ် တမ့ၢ်ထဲလၢကီၢ်ပယီၤဘၣ် နမ့ၢ်ကွၢ်ဝဲဒၣ်လၢ Africa သ့ၣ်မတၤသ့ၣ် တၢ်သအုးသပှီၤဒ်ကဲထီၣ်ဝဲဒၣ်အါမးနီၤ. အဃိသတးန့ၣ် ပမုၢ်လၢ်ဝဲဒၣ်ပှၤဂၤတသ့ဘၣ်နီၤ ပကစၢ်ဒၣ်ဝဲကဘၣ်ဂဲၤဆၢထၢၣ်ဒီးပကစၢ်ဒၣ်ဝဲကဘၣ်မၤလီၤနီၤ. ပမုၢ်လၢ် UN ပမုၢ်လၢ်အမဲရကၤနီၤ မတၤမးနီၤ အိၣ်ဒၣ်လီၤလၢပှၤတဲကၠိလၢအယံၤလၢ ပယီၤသုးကြၢးပတုာ် ပယီၤသုးတကြၢးမၤဒ်အံၤဘၣ်နီၤ အိၣ်ဒၣ်လီၤလၢပှၤတဲကၠိလီၤနီၤ. အဃိသတးန့ၣ်နီၤ ပဝဲပကစၢ်ဒၣ်ဝဲ ပကဘၣ်ဆီၣ်ထွဲဝဲဒၣ်နီၤ ပပှၤကမျၢၢ်ဆီၣ်ထွဲဝဲဒၣ်ပတၢ်ပၢဆှၢမ့ၢ်နီၤ. ဒီးဆူညါတခါန့ၣ်နီၤ ဘၣ်ဃးကဒီးလၢနီၤ လ့က့ၤကီၢ်နီၤ ဒီးလ့က့ၤကီၢ်ဝဲန့ၣ်နီၤ ပယီၤသုးဝဲအံၤန့ၣ် အခီၣ်ထံးန့ၣ် အဝဲသ့ၣ်ဟဲနုာ်ဝဲဒၣ်လၢလ့က့ၤကီၢ်လၢ December 5 သီဖဲန့ၣ် လၢကဟဲဖီၣ်ဝဲဒၣ် CDM သ့ၣ် PDF သ့ၣ်တဖၣ်သ့ၣ်နီၤ ဒီးလၢတၢ်ကတိၤတၢၣ်ပီၣ်ဝံၤအလီၢ်ခံဒၣ်ဝဲန့ၣ်နီၤ KNLA တပၤန့ၣ် ဆၢတဲာ်ဝဲဒၣ်လၢနီၤ ကဘၣ်ခီၣ်ဆၢဝဲဒၣ်နီၤ ပယီၤသုးမီၤစိရိၤဝဲအံၤနီၤ လၢကဒီသဒၢပှၤကမျၢၢ်နီၤ ဒီးအဝဲန့ၣ် ပှၤလၢအမ့ၢ်ဆိကမိၣ်ဝဲဒၣ်လၢ အီ ပအိးထီၣ်တၢ်ဒုးအဃိ တၢ်ကဲထီၣ်ဝဲအံၤန့ၣ်နီၤ ယကတဲသု သုတၢ်ကမၣ်, ပမ့ၢ်တအိးထီၣ်တၢ်ဒုးဒၣ်လဲာ် ပမ့ၢ်တခါဆၢဒၣ်လဲာ် ပှၤကမျၢၢ်ကကွၢ်ဆၢၣ်မဲာ်ဝဲနၤဒိၣ်န့ၢ်ဒံးအအ့ၣ်လီၤဒံးမ့ၢ်နီၤ. အဃိသတးန့ၣ်နီၤ တၢ်ဃ့ၢ်မှံဟးဖျိးန့ၣ် တမ့ၢ်တၢ်လၢအမုာ်ယူၤ တၢ်လၢပှၤသးလီဘၣ် ဘၣ်ဆၣ်ဒီးနီၤ အဝဲန့ၣ် မ့ၢ်လၢအလီၢ်အိၣ်အဃိန့ၣ်နီၤ KNLA ဘၣ်အိးထီၣ်ဝဲဒၣ်တၢ်ဒုးနီၤ. ဒီးပထံၣ်ဘၣ်ဝဲဒၣ်လၢတၢ်ဒုးဝဲအံၤန့ၣ်နီၤ ပယီၤသုးတဝဲန့ၣ် တၢ်ဖီၣ်န့ၢ်မူဒံးဒီဒူၣ်ဒီးသံဝဲဒၣ်ဒီဒူၣ်နီၤ အတၢ်ယံာ်မူဒၣ်လဲာ်လီၤဝဲဒၣ် အမၤဝဲဒၣ် KNLA တနၢၤဘၣ်န့ၣ်နီၤ ဖျါဝဲဒၣ်ရှဲရှဲလီၤ. ဒီးဟဲက့ၤမၤဝဲဒၣ်မတၤလဲၣ်နီၤ ဟဲက့ၤမၤဝဲဒၣ်ပှၤကမျၢၢ်သ့ၣ်တဖၣ် ဒ်ညီနုၢ်အသိးလီၤနီၤ ပှၤသ့ၣ်တဖၣ်အံၤ ဒီး ဘၣ်ဃးဝဲဒၣ်လၢနီၤ လ့က့ကီၢ်ဝဲအံၤန့ၣ်နီၤ အဝဲပယီၤသုးဟဲခးလီၤဝဲဒၣ် တၢ်လၢကျိဖးဒိၣ်နီၤ ဟဲခးလီၤဝဲဒၣ်လၢကဘီယူၤနီၤ 24 နၣ်ရံၣ်အတီၢ်ပူၤန့ၣ်နီၤ ခံဘျီညါနီၤ အဝဲန့ၣ် မြန်မာနောင်း တၢ်ကစီၣ်ပာ်ဖျါထီၣ်ဝဲဒၣ်လၢ 24 သီအနံၤဒၣ်ဝဲနီၤ လၢကညီကီၢ်စဲၣ် မြဝတီဝ့ၢ် ကလံၤထံးတပၤ လ့က့ကီၢ်ဝ့ၢ်သီဒၣ်ဝဲဖဲန့ၣ်န့ၣ် လါ December 24 သီအနံၤနီၤ ဘၣ်ဝဲဒၣ်လၢမုၢ်ဃ့ၢ်လီၤ 3 နၣ်ရံၣ်ဘျဲၣ်ဖဲန့ၣ်န့ၣ်နီၤ ပယီၤသုးဒၣ်ဝဲန့ၣ်နီၤ ဟဲကွံာ်လီၤကဒီးမ့ၣ်ပိၢ်လၢ ခံဖျၢၣ်လၢ ကဘီယူၤနီၤ ဒီးလၢအပူၤကွံာ်တနံၤနီၤ 23 သီနီၤ ဟါလီၤခီအနၣ်ရံၣ် 10 အမံးနံး 10 ဖဲန့ၣ်စ့ၢ်ကီးနီၤ ပယီၤသုးဒၣ်ဝဲန့ၣ်နီၤ ကွံာ်လီၤဝဲဒၣ်နီၤ မ့ၣ်ပိၢ်လၢဝ့ၢ်ဒီတဖျၢၣ်ညါနီၤ အဝဲန့ၣ်ခံဖျၢၣ်နီၤ အဝဲန့ၣ်ကွံာ်လီၤဝဲဒၣ် အဝဲန့ၣ် KNU ဒၣ်ဝဲပာ်ဖျါထီၣ်ဝဲဒၣ်ဒီး လၢ 24 သီအနံၤ ဂီၤခီအနၣ်ရံၣ် 10 စးထီၣ်ဝဲဒၣ်လၢနံၣ်လံၤလံၤန့ၣ်နီၤ လၢလ့က့ကီၢ်ဝ့ၢ်နီၤ လၢအဝဲန့ၣ်တၢ်ဖးဖီန့ၣ် ပယီၤသုးအကဘီယူၤဒၣ်ဝဲယူၤဝဲဒၣ်နီၤ အဃိသတးန့ၣ်နီၤ တၢ်သ့ၣ်ညါဝဲဒၣ်လၢအဝဲသ့ၣ်ဘၣ်သ့ၣ်နီၤ ကဟဲခးလီၤဝဲဒၣ် တၢ်လၢကဘီယူၤန့ၣ်နီၤ အဝဲန့ၣ် ပဒိၣ်တီနံၣ်ဒီးအဝဲန့ၣ် KNU ခိၣ်နၢ်သ့ၣ်သ့ၣ်ညါဝဲလီၤနီၤ အဃိသတးန့ၣ်ဒီးဃ့ထီၣ်ဝဲဒၣ်လၢ UN ဒၣ်ဝဲနီၤ ကဟ့ၣ်လီၤဝဲဒၣ်တၢ်ကလုၢ်လၢနီၤ ကပာ်ပနီၣ်ဝဲဒၣ်တၢ်လီၢ်လၢအမ့ၢ်ဝဲဒၣ် non-fly zone နီၤ ဘၣ်ဆၣ်ဒီးအဝဲသ့ၣ်တပာ်ပနီၣ်ဝဲဒၣ်တၢ်နီတမံၤဘၣ်န့ၣ် ပတဲသ့နီၤ အဃိသတးန့ၣ်နီၤ ပယီၤသုးဒၣ်ဝဲန့ၣ်နီၤ ခးလီၤဝဲဒၣ်တၢ်နီၤ ဒီး မ့မ့ၢ်ဝဲဒၣ်လၢ ဟီၣ် ပကတဲတၢ်လဲၣ် ခီၣ်တပၤနီၤ စံးတၢ်န့ၣ်လၢအဝဲန့ၣ် ခီၣ်တပၤန့ၣ် တဟဲထီၣ်ဘၣ်နီၤ ဟဲဒၣ်လၢကလံၤကျိမ့ၢ်နီၤ ဒီးလၢလ့က့ကီၢ်ဝ့ၢ်ခီၣ်ထံးဖဲန့ၣ်နီၤ အဝဲန့ၣ် PDF သးဖှဲးတဂၤဒုးသ့ၣ် တဲဝဲဒၣ်မ့ၢ်နီၤ အဝဲသ့ၣ်ကွံာ်လီၤဝဲဒၣ် မ့ၣ်ပိၢ်န့ၣ်မ့ၢ်နီၤ လၢ December 24 သီနီၤ ဒီးအဝဲန့ၣ်အိၣ်ကၠီကၠိဝဲဒၣ်ဒီး အဝဲသ့ၣ်အိၣ်တၢ်လီၢ်တစဲးဖိနီၤ ဒီးပယီၤသုးဒၣ်ဝဲန့ၣ်နီၤ တၢတဘျီန့ၣ် အဝဲသ့ၣ်ဟဲကွံာ်လီၤဝဲဒၣ်မ့ၣ်ပိၢ်န့ၣ်ခံဖျၢၣ်နီၤ လၢလ့က့ကီၢ်ဝ့ၢ်အလီၢ်ခံတပၤန့ၣ်နီၤ လၢအဝဲန့ၣ် ကိကၠံထူၣ်အကျိာ်ဖဲန့ၣ်နီၤ အဝဲန့ၣ်ပှၤတဲပျးဝဲဒၣ် ဘျီဒ်န့ၣ်နီၤ ခဲခဲအံၤန့ၣ်နီၤ ကဘီယူၤအီၤဒ်န့ၣ်တအိၣ်လၢၤဘၣ် ဘၣ်ဆၣ်ဒီးလၢဂီၤခီန့ၣ်နီၤ ကဘီယူၤဟဲယူၤတရံးဝဲဒၣ်နီၤ ဒီးလၢမုၢ်ဆါခီစ့ၢ်ကီးနီၤ ဟဲယူၤဝဲဒၣ်ဘူးဘူးဖိနီၤ အဝဲန့ၣ် လၢဟါလီၤခီ 4 နၣ်ရံၣ်ထဲန့ၣ်နီၤ ဒီးလၢ 24 သီမုၢ်ဃ့ၢ်လီၤနံၤန့ၣ်နီၤ အဝဲသ့ၣ်ခးလီၤဝဲဒၣ်တၢ်လီၢ်န့ၣ်နီၤ ပကတဲတၢ်လဲၣ် ခးတယာ်ဝဲဒၣ်တဘၣ်ဝဲဒၣ်လီၤတံၢ်လီၤဆဲးဘၣ်နီၤ ဒီးအဝဲသ့ၣ်ဟဲကွံာ်လီၤဝဲဒၣ်မ့ၣ်ပိၢ်န့ၣ်နီၤ လၢတၢ်ကစီၣ် အဝဲန့ၣ်တတီၤန့ၣ်ပာ်ဖျါဝဲဒၣ်လၢနီၤ အဖျၢၣ်ဒီကယၤညါနီၤ ဟဲကွံာ်လီၤဝဲဒၣ်လၢကဘီယူၤနီၤ အဝဲန့ၣ်ဟဲကွံာ်လီၤဝဲဒၣ်အဖျၢၣ်ဒီကယၤညါနီၤ ဒီးပှၤကမျၢၢ်ဒၣ်ဝဲန့ၣ်နီၤ ဃ့ၢ်ထီၣ်ဝဲဒၣ်လၢယိၤကီၢ်တပၤနီၤ ခဲအံၤန့ၣ် ပှၤလဲၤဃ့ၢ်လၢယိၤကီၢ်တပၤန့ၣ် အိၣ် 4000 ဘျဲၣ်လံနီၤ ဒီးပှၤလၢအိၣ်တ့ၢ်ဒံးဝဲဒၣ်လၢအကထိသ့ၣ်တဖၣ်လၢနီၤ အိၣ်လၢတၢ်ပျံၤတၢ်ဖုးဒီးကဃ့ၢ်ထီၣ်ဝဲဒၣ်န့ၣ်နီၤ အိၣ်စ့ၢ်ကီးဝဲဒၣ်နီၤ ပှၤလၢအိၣ်လၢတၢ်ပျံၤတၢ်ဖုးန့ၣ် ကဃ့ၢ်ထီၣ်ဝဲဒၣ်အိၣ်စ့ၢ်ကီးဝဲဒၣ်နီၤ ဒီးလၢလ့က့ကီၢ် အဝဲန့ၣ်ပှၤဘၣ်ကီဘၣ်ခဲဃ့ၢ်မှံဟးဖျိးအလီၢ်န့ၣ် ပယီၤသုးအမ့ၣ်ပိၢ်လီၤတဲာ်စ့ၢ်ကီးဝဲဒၣ်နီၤ မ့ၣ်ပိၢ်လီၤတဲာ်ဝဲဒၣ် ဒီးပှၤသံဝဲဒၣ်တဂၤနီၤ ဒီးပှၤသံဂၤန့ၣ် အသးနံၣ်ဝဲဒၣ် 40 နီၤ အမံၤမ့ၢ်ဒၣ် ဦးအောင်မျိုးဇင် နီၤ ဒီးပှၤလၢအဘၣ်ဒိဘၣ်ထံးအိၣ်ဝဲဒၣ်အါမးနီၤ အိၣ်ဝဲဒၣ်ဆံးအါလဲၣ်အီၤဒ်န့ၣ်နီၤ တၢ်တသ့ၣ်ညါလီၤတံၢ်လီၤဆဲးဒံးဘၣ်. အဃိသတးန့ၣ်နီၤ လ့က့ကီၢ်တၢ်ဒုးဝဲအံၤန့ၣ်နီၤ ပယီၤသုးဒၣ်ဝဲမၤဝဲဒၣ်ပ KNLA တနၢၤဘၣ်အဃိန့ၣ်နီၤ ဟဲမၤဟဲခးဝဲဒၣ်ပှၤကမျၢၢ်သ့ၣ်တဖၣ်လၢကဘီယူၤန့ၣ် ပတဲဝဲဒၣ်သ့လီၤနီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢအဝဲန့ၣ် လ့က့ကီၢ်ဒီးလၢကရံၣ်နံၤကီၢ်စဲၣ်သ့ၣ်တဖၣ်န့ၣ်လီၤ. အလီၢ်သးအုးဒိၣ်မး တနၢ်ဟူဒိၣ်ခိၣ်သးတူၢ်လီၤတဲာ်ပယီၤအဝံအနါသ့ၣ်တဖၣ် အလံာ်ထိၣ်ဒ်လဲၣ်နီၤ. အဝဲန့ၣ်ပလိၣ်ဘၣ်ဝဲဒၣ်နီၤ ဒိၣ်ခိၣ်သးလၢအဝဲန့ၣ် ကခးဝဲဒၣ်လၢကဘီယူၤမ့ၢ်နီၤ. ဘၣ်မနုၤဃိလဲၣ် ဒိၣ်ခိၣ်သးအိၣ်အကလုာ်ကလုာ်မ့ၢ်နီၤ ကဘီယူၤမ့ၢ်ယူၤထီဒီးနခးတတုၤလီၤဘၣ်မ့ၢ်နီၤ. Okay နီၤ, ဒီးဖဲဖဲအံၤန့ၣ်နီၤ တၢ်ပာ်ဖျါထီၣ်ဝဲဒၣ်နီၤ တၢ်လၢကဘီယူၤနီၤ အဝဲသ့ၣ်ဟဲယူၤဝဲဒၣ်ကဘီယူၤန့ၣ်နီၤ မ့ၢ်ဝဲဒၣ်ဒ်သိး helicopter ဒ်န့ၣ်သ့ၣ်လီၤနီၤ. ဘျီဒ်န့ၣ် အဝဲသ့ၣ်ခးလီၤဝဲဒၣ် အိၣ်ဝဲဒၣ်လၢ helicopter ပူၤ ဒီးကွံာ်လီၤဝဲဒၣ်မ့ၣ်ပိၢ်မံၤ ခးလီၤဝဲဒၣ်လၢ အဝဲန့ၣ်ကျိဖးဒိၣ်နီၤ. တမ့ၢ်ဝဲဒၣ်ကဘီယူၤတခါန့ၣ်ခးလီၤတၢ်ဘၣ်မ့ၢ်နီၤ. အဃိသတးန့ၣ်နီၤ ကဘီယူၤ helicopter ဝဲသ့ၣ်န့ၣ်နီၤ အဝဲပကတဲတၢ်လဲၣ် အားနည်းချက်မ့ၢ်နီၤ ပကတဲတၢ်လဲၣ် အတၢ်ဂံၢ်စၢ်အိၣ်မ့ၢ်နီၤ လၢအဝဲန့ၣ် ပှၤခီၣ်ဆၢအီၤကန့ၢ်အဂီၢ်နီၤ. အဃိသတးန့ၣ်နီၤ တၢ်လၢကဘီယူၤ helicopter ဝဲအံၤန့ၣ်နီၤ အတၢ်ဂံၢ်စၢ်အိၣ်ဝဲဒၣ်ဒ်လဲၣ်န့ၣ်နီၤ ပှၤကွဲးဖျါဝဲဒၣ်တဂၤနီၤ လၢယကဒုးသ့ၣ်ညါဝဲဒၣ်နီၤ. ဒီးအဝဲန့ၣ်နီၤ တၢ်လၢ Husky မ့ၢ်နီၤ အဝဲန့ၣ် Husky န့ၣ်နီၤ အဝဲအပၣ်ကၣ်မ့ၢ်နီၤ စံးတၢ်န့ၣ် အစုတရံးလၢအခၢၣ်သးန့ၣ် ဒ်နထံၣ်အသိးနီၤ အခၢၣ်သးတဝဲန့ၣ်နီၤ အဝဲမၤစၢၤဝဲဒၣ်ဒ်သိး Husky တဘ့ၣ်န့ၣ်နီၤ ကယူၤထီၣ်ဝဲဒၣ်လၢတၢ်ဖီခိၣ်မ့ၢ်ဧါနီၤ. ဘၣ်ဆၣ်ဒီးနီၤ တဲဒၣ်လၢအပၣ်ကၣ်တခါန့ၣ်ဆူၣ်အဃိန့ၣ်နီၤ ဒ်သိး Husky အမိၢ်ပှၢ်ဒၣ်ဝဲန့ၣ်နီၤ တရံးပီၢ်ဝဲဒၣ်အခံသ့နီၤ. လၢတၢ်န့ၣ်အဃိန့ၣ် ဒ်သိး Husky ဝဲအံၤန့ၣ်နီၤ သုတတရံးဃုာ်ဝဲဒၣ်ဒီးအပၣ်ကၣ်တခါဂ့ၤအဂီၢ်န့ၣ်နီၤ အဝဲပၢဃာ်ဝဲဒၣ်လၢအမဲာ်ခံနီၤ Husky အမဲာ်ခံနီၤ. အဃိသတးန့ၣ်နီၤ အဝဲန့ၣ် Husky အပၣ်ကၣ်တရံးသးဝဲအံၤန့ၣ်နီၤ လၢအပၣ်ကၣ်အတရံးသးန့ၣ် ကဘၣ်တရံးဝဲဒၣ်သးနီၤ ဒ်နထံၣ်ဝဲဒၣ်အိၣ်ဝဲဒၣ်လွံၢ်ဘ့ၣ်မ့ၢ်ဧါနီၤ လွံၢ်ဘ့ၣ်နီၤ အကဲဝဲဒၣ်ခံဘ့ၣ်လီၤ နာ်က့အိၣ်ဝဲဒၣ်ခံက့အဃိသတးန့ၣ်နီၤ ဖျါဒၣ်ဒ်သိးလွံၢ်ဘ့ၣ်ဒ်န့ၣ်န့ၣ်နီၤ အတရံးသးန့ၣ်နီၤ ကဘၣ်တရံးဝဲဒၣ်ဃူဃူမ့ၢ်နီၤ စံးတၢ်န့ၣ် ဘၣ်ကၢၤဝဲဒၣ်နီၤ အဝဲန့ၣ် ဟန်ချက်ညီ မ့ၢ်နီၤ. ဘျီဒ်န့ၣ်နီၤ တဲဝဲဒၣ်လၢနီၤ နမ့ၢ် Husky အမဲာ်ခံမ့ၢ်ဂ့ၤ, ဒီးအပၣ်ကၣ်ဝဲမ့ၢ်ဂ့ၤနီၤ, မ့ၢ်ဘၣ်တၢ်တမံၤမံၤန့ၣ်နီၤ Husky တဘ့ၣ်န့ၣ်နီၤ တၢ်ကၢၤဃာ်တန့ၢ်ဘၣ်, ဘျီဒ်န့ၣ် အဖျိးကွံာ်ဝဲဒၣ်သ့လီၤနီၤ. အဃိသတးန့ၣ်နီၤ တဲဒၣ် Husky ဝဲအံၤန့ၣ်နီၤ မ့ၢ်ပယီၤသုးမ့ၢ်ဟဲယူၤခးတၢ်လၢ Husky ဒ်အံၤန့ၣ် တဲဒၣ်နီၤ နကဘၣ်ပညိၣ်ခးဝဲဒၣ် Husky ဝဲန့ၣ်အမဲာ်, မ့တမ့ၢ်န့ၣ် ပညိၣ်ဝဲဒၣ်လၢနီၤ အစုတရံးသးခါန့ၣ်တဘ့ၣ်ဘ့ၣ်နီၤ. မ့ၢ်ဘၣ်ဝဲန့ၣ်ဟီဒ်န့ၣ်နီၤ နဘၣ်သ့ၣ်ညါလၢ Husky တခိၣ်န့ၣ်နီၤ အဝဲန့ၣ်ဒ့ၣ်လံနီၤ အကၢၤအသးတန့ၢ်လၢၤဘၣ်, ဒီးအဝဲန့ၣ်ကယူၤဒ်သိးအခိၣ်မူနၢ်မူဘျီဒ်န့ၣ်နီၤ ကလီၤတဲာ်ဝဲဒၣ်နီၤ. အဃိသတးန့ၣ် အဝဲန့ၣ်ပှၤသးစၢ်တဂၤနီၤ အဝဲန့ၣ် ပှၤသးပှၢ်လၢအတၢ်လဲၤခီဖျိအိၣ်လၢသုးတပၤလၢမဲာ်ထံလာ်ပၤနီၤ ဒုးသ့ၣ်ညါအီၤမ့ၢ်နီၤ ဘၣ်ဃးဝဲဒၣ်လၢ Husky အဂ့ၢ်ဝဲအံၤနီၤ. အဃိသတးန့ၣ် Husky ဝဲအံၤ မ့ၢ်ယူၤဘၣ်ဖုလၢနီၤ တၢ်ကစီၣ်လၢနခးဝဲဒၣ်လၢဒိးခိၣ်သၣ်န့ၢ်အီၤဒ်န့ၣ်နီၤ နကပညိၣ်ဝဲဒၣ်လၢအမဲာ်ခံ ဒီးမ့တမ့ၢ်ဒီးအပၣ်ကၣ်တခါန့ၣ်နီၤ ဒီးမ့ၢ်ဘၣ်အီၤဒ်န့ၣ်နီၤ Husky တဘ့ၣ်န့ၣ် ထဲသးတန့ၢ်ဘၣ်ဘျီဒ်န့ၣ်နီၤ ကလီၤတဲာ်ဝဲဒၣ်လီၤမ့ၢ်နီၤ. ဒီးဘၣ်ဃးဝဲဒၣ်လၢနီၤ လ့က့ၤကီးတၢ်ကဲထီၣ်တဘျီညါအံၤန့ၣ် ပနၢ်ဟူဘၣ်စ့ၢ်ကီးဝဲဒၣ်လၢနီၤ အဝဲန့ၣ် update နီၤ လၢပသကိးလၢပထၢသကိးတိၢ်မၤဘူၣ်အကျါနီၤ. ဒီးပထၢတိၢ်မၤဘူၣ်န့ၣ် ညီနုၢ်န့ၣ် ယတအိၣ်ကြီဒီးမံပၢၢ်ထီၣ်ဒီးထၢတိၢ်မၤဘူၣ်ဘၣ်နီၤ. မ့ၢ်လၢခိၣ်နၢ်တဲလီၤဝဲ မ့တမ့ၢ်ဒီးပှၤထၢဝဲဒၣ်လၢအဂၤဒီး ယမၤစၢၤဒ်န့ၣ်နီၤ ယထၢဃုာ်ဒီးယဆှၢလီၤအဝဲသ့ၣ်ကန့ၣ် ညီနုၢ်န့ၣ် အဃိသတးန့ၣ် ပသကိးလၢပကရူၢ်လၢပထၢသကိးတိၢ်မၤဘူၣ်နီၤ ဒုးသ့ၣ်ညါဝဲဒၣ်လၢနီၤ လ့က့ၤကီးတၢ်ဒုးဝဲအံၤန့ၣ်နီၤ လၢ Husky ဟဲခးလီၤတၢ်အံၤ ပပှၤနီၤ ဘၣ်ဒိဝဲဒၣ်အါမးနီၤ ပပှၤစံးတၢ်န့ၣ်နီၤ လၢပသိၣ်ဒူနီၤ ဘၣ်ဒိဝဲဒၣ်အါမးဒီး ယနၢ်ဟူစ့ၢ်ကီးဝဲဒၣ်လၢနီၤ ပယီၤသုးဖီၣ်န့ၢ်အိၣ်စ့ၢ်ကီးဝဲဒၣ်နီၤ. အဃိသတးန့ၣ် တုၤမ့ၢ်ယနၢ်ဟူလၢပယီၤသုးဖီၣ်န့ၢ်န့ၣ် ယသးဘၣ်ဒိသပှၢ်လီၤနီၤ ယသးလီၤကတုာ်ဘၣ်မနုၤဃိလဲၣ်နီၤ. မဟါကတနံၤန့ၣ် ပှၤ share ဝဲဒၣ် video တခါနီၤ ဒီးအဝဲန့ၣ် တချုးယလဲၤဟးဝဲဒၣ်လၢ ရှံလိာ်သးဖိမၤဝဲဒၣ်ခရံာ်ဖျဲးနီၤ ဃံဃံလၤလၤနီၤ ဒီးတချုးယလဲၤဘၣ်န့ၣ်နီၤ ယအိးထီၣ်ကွၢ်ယ message ဒီးယထံၣ်ဝဲဒၣ် video တခါနီၤ ဒီတနံၤဒီတဂီၤညါန့ၣ် ယသးန့ၣ်အတဖှံလၢၤဘၣ်နီၤ. ယထံၣ်ဒၣ် video လၢနီၤ ပှၤတဂၤန့ၣ်နီၤ အဝဲန့ၣ် ယဆိကမိၣ်ကဘၣ်မ့ၢ်လီၤပယီၤသုးအဒီးတဲာ်ဝဲဒၣ်အစုခံခီလၢာ်အခီခံခီလၢာ်နီၤ ဒီးအကစၢ်န့ၣ်မူဒံးလီၤနီၤ ဒီးအလီၤဃံၤနီၤ အ့ ဘျီဒ်န့ၣ် ယသးန့ၣ်လီၤကတုာ်ညါနီၤ. အဃိသတးန့ၣ် ယနၢ်ဟူဝဲဒၣ်လၢနီၤ ပယီၤသုးဖီၣ်န့ၢ်ဝဲဒၣ်သိၣ်ဒူနီၤန့ၣ် ယမဲာ်ထံလီၤနီၤ အဝဲသ့ၣ်နီၤ 7 ကလးလီၤနီၤ ပသ့ၣ်ညါလၢကမၤအၢမၤနးဝဲ ဒီးပသ့ၣ်ညါလၢပတအဲၣ်ဒိးလၢပသိၣ်ဒူလီၤဘၣ် ဘၣ်ဆၣ်ဒီးနီၤ ပတအဲၣ်ဒိးစ့ၢ်ကီးလၢအဝဲသ့ၣ်တူၢ်ဘၣ်တၢ်နီၤ ယဃ့တမံၤလီၤလၢနီၤ မ့ၢ်ကမၤသံဝဲန့ၣ်နီၤ ကစၢ်အစုဒီးခးလီၤခိၣ်သးဃံတထံၣ်မ့ၢ်နီၤ ယတအဲၣ်ဒိးလၢကတူၢ်ဘၣ်ဝဲဒၣ် တၢ်လၢပကတဲတၢ်လၢ အအၢအသီတဘၢဘၢညါန့ၣ်ဘၣ်မ့ၢ်နီၤ ယတအဲၣ်ဒိးလၢအဝဲသ့ၣ်ကမၤဒ်န့ၣ်ဘၣ်မ့ၢ်နီၤ အဃိသတးန့ၣ် တုၤလၢခဲအံၤန့ၣ်မ့ၢ်နီၤ ယသးပူၤန့ၣ်မ့ၢ်နီၤ အလီၤဂာ်ဒ်သိးတၢ်အိၣ်ကိၣ်လိၣ်တခါမ့ၢ်နီၤ ယသးန့ၣ်တမံဘၣ်နီၤ. တပ်မ ၇ ခေါင်းဆောင် ဗိုလ်ခင်လေး စစ်သားတွေ လက်နက်ကိုင်ပြီး ဘာလုပ်လဲ။ သူတို့က ရန်သူနဲ့ အလုပ်တွဲလုပ်တာ ကြာပြီ သိတယ်။ အခု စိတ်မထိန်းနိုင်တော့ဘူး။ ဆရာမ ပြောပေးပါ။ ဗိုလ်ခင်လေးနီၤ, ဗိုလ်ခင်လေးလၢသုးက့နွံဧါနီၤ. ဒီးခဲအံၤန့ၣ် KNU အိးထီၣ်တၢ်ဒုးမဲာ်သးနီၤ, စံးတၢ်န့ၣ် အဝဲန့ၣ် အိးထီၣ်တၢ်ဒုးမဲာ်သးတမ့ၢ် ဟ့ၣ်လီၤတၢ်ပျဲလၢနီၤ သုးက့နွံဘ့ၣ်လၢာ်လံမ့ၢ်နီၤ. ပယီၤသုးတဝဲမ့ၢ်ဟဲနုာ်န့ၣ် ကဘၣ်ခးလီၤမ့ၢ်နီၤ. အဃိသတးန့ၣ်နီၤ ပဆၢမုၢ်လၢ်လၢနီၤ ပှၤလၢအကဲဝဲဒၣ်သုးမုၢ်သံၣ်ဘိတဖၣ်န့ၣ်နီၤ ကမၤလၢပှဲၤအမူဒါနီၤ, ပဝဲပမၤတသ့ဘၣ်နီၤ. ဒီးယမ့ၢ်ဘၣ်တဲန့ၣ်နီၤ ပဝဲပကဲပှၤကမျၢၢ်စ့ၢ်ကီး ဘၣ်ဃးတၢ်ပၢဆှၢဝဲန့ၣ် ပမၤသ့တဂၤလၢအလီၢ်နီၤ. ဘၣ်ဆၣ်ဒီးနီၤ အဝဲန့ၣ် ပတၢ်လၢ်တဂၤတဂၤတဒ်သိးဘၣ်နီၤ. အဒိပှၤမ့ၢ်မၢယလဲၤဖီၣ်ကျိခးတၢ်န့ၣ်န့ၣ် ယကၠီၤကျိတခိၣ်မးန့ၣ်တကဲဘၣ် မ့ၢ်ဧါနီၤ. ဘၣ်ဆၣ်ဒီးမ့ၢ်မၢလၢ ထၢစၢၤတိၢ်မၤဘူၣ်န့ၣ် ယထၢစၢၤသ့နီၤ, ယမ့ၢ်ဘၣ်လဲၤလၢအံၤလၢန့ၣ် ယလဲၤကဲနီၤ, တၢ်ဂ့ၢ်ကီတအိၣ်ဘၣ်နီၤ. အဃိသတးန့ၣ်နီၤ တဂၤလၢအလီၢ်ကျဲသနၢၣ်န့ၣ် ပကမၤသကိးဒၣ်ဝဲနီၤ, ဒီးပှၤလၢအမူဒါလၢကဘၣ်ပၢဆှၢတၢ်န့ၣ်နီၤ ကပၢဆှၢဝဲ. ပဝဲပှၤကမျၢၢ်န့ၣ် ပမူဒါလၢပကဘၣ်ဆီၣ်ထွဲတၢ်န့ၣ်နီၤ ပကဆီၣ်ထွဲမ့ၢ်နီၤ, အဝဲန့ၣ်နီၤ တဂၤလၢမူဒါမ့ၢ်နီၤ. Okay နီၤ, တၢ်ဘျုးဝဲဒၣ်ဒိၣ်မးနီၤ. ဒီးယကလဲၤဝဲဒၣ်ဆူညါတခါန့ၣ်နီၤ ယအဲၣ်ဒိးပာ်ဖျါထီၣ်ဝဲဒၣ်နီၤ တၢ်ကစီၣ်နီၤ လၢအမ့ၢ်ဝဲဒၣ် တၢ်ဂီၤမူလၢပဒိးန့ၢ်ဘၣ်ဒီးတၢ်ကစီၣ်အကလုာ်ကလုာ်အရ့ဒိၣ်စ့ၢ်ကီးမ့ၢ်နီၤ. ဒီးယကတဲဃုာ်စ့ၢ်ကီးဒၣ် တိၢ်မၤဘူၣ်မၤတီၤလၢယဒိးန့ၢ်အဂ့ၢ်နီၤ. အဃိသတးန့ၣ် အိၣ်ခိးဒိကနၣ်ဝဲဒၣ်ဆူညါတခါနီၤ. That's what we should talk about, okay? Okay, တၢ်ဘျုး ဟ့ၣ်ဂံၢ်ဘါလၢ thumbs up ကွဲးလီၤ comment, subscribe လၢ channel ဖီလာ်နီၤ. အိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတခါ.